န့ၣ် ပှၤမၤစၢၤဘုသးန့ၣ် ပမၤစၢၤဒၣ်အံၤလၢကီၢ်ချၢ ဝဲဒၣ်သရၣ်မုၣ်လါစ့ဖီ မၤစၢၤဝဲဒၣ်ဘုသး 200, ဘုသးထၢၣ် 200 လၢပှၤစံၣ်လၢပှၤအိၣ်ဝဲဒၣ် ဘၣ်ဃးသးလၢ တၢ်ဒုးတၢ်ယၤကဲထီၣ်သးတီၢ် တကတီၢ်ခါန့ၣ် အဃိသတးမၤစၢၤဘုသးထၢၣ် 200 တၢ်န့ၣ်မၤစၢၤဘၣ်ဃးသးလၢ တၢ်ထံၣ်ထံဘီန့ၣ် 100 ဘျဲၣ် တၢ်လၢတၢ်ခံတရူၢ် တၢ်ခံန့ၣ် 70 အဃိသတးန့ၣ် တၢ်န့ၣ်မၤစၢၤတၢ်ခဲလၢာ်လီၤ. ပှၤသ့ၣ်တဖၣ်လၢပှၤစံၣ်ပှၤအိၣ် ယမ့ၢ်သ့ၣ်အိၣ်တဒုသ့ၣ်တဖၣ်န့ၣ် ပှၤညီအိၣ်ခဲအံၤန့ၣ် အိၣ်ထီၣ်ဘးလၢ 1000 လၢပုၢ်န့ၣ် ပှၤလံဧါ န့ၣ်လံ ဒိလၢ video မ့ၢ်လဲၣ်. တၢ်ကစံးဘျုးဘၣ်သုသ့ၣ်ကိးနီၢ်ဂၤဒဲးလီၤ လၢပှၤမၤသကိးတၢ်ဖိခဲလၢာ် ဒီး သရၣ်ဝါဖုၣ် ဒီးသကိးကဘီသကိးခဲလၢာ် သကိးတၢ်ဖိခဲလၢာ် ဒီးသရၣ်မုၣ်လါစ့ဖီ လၢအဝဲမၤ လၢမၤစၢၤဝဲဒၣ် မၤသကိးဝဲဒၣ်ဒီးပှၤ ကီၢ်ရ့ၣ်သုးက့ ဒီးကီၢ်စၢ် လၢသုးရ့ၣ်သ့ၣ်တဖၣ် မၤသကိးဝဲဒၣ်ဒီးပှၤအဃိသတးန့ၣ် ခါန့ၣ်ပမၤသကိး ခါန့ၣ်ပဟ့ၣ်လီၤပပှၤထံဖိကီၢ်ဖိလၢဘၣ်စံၣ် ဘၣ်အိၣ်တၢ်ကီတၢ်ခဲအိၣ်ဒီးအီၤသ့ၣ်တဖၣ် ပမၤစၢၤလံ အဃိသတးန့ၣ် ဘုသး 200 န့ၣ် ပမၤ မၤစၢၤလံနီၤ. အဃိသတးန့ၣ် တၢ်ဘျုးဒိၣ်မးလီၤ. သ့ၣ်မၤသကိးခဲလၢာ် မၤသကိးတၢ်ဖိခဲလၢာ် တၢ်ကရၢကရိတဖုတဖု မၤသကိးစၢၤဘၣ်သ့ခဲလၢာ်လီၤ. 30 ခါအံၤ 20 ဒီး ဃိးထၢၣ် 30 ဒီးန့ၣ် လၢအဝဲဒ်န့ၣ် တၢ်ဝဲလဲၣ် နိၣ်ကနဲလဲၤ 30 လၢ လၢကတၢၢ်လဲၤလွံၢ်ထၢၣ် ယၤလၢန့ၣ်တထၢၣ် လွံၢ်ထၢၣ်ယဲၢ်ထၢၣ် 30 ဒီးယဲၢ်ထၢၣ် 30 ယဲၢ်ထၢၣ် ဖဲန့ၣ် 20 ဒီးဃိးထၢၣ် ဒီးဝဲဒၣ် 50, 50, 60 ဒီး သၢထၢၣ် ဝဲလၢ 26 ထၢၣ် 26 ထၢၣ်မး န့ၣ် 26 ထၢၣ် န့ၣ်ယၤ